မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 7 သီ, ဒီးပကမၤလိသကိး လံာ် 1 မိၤၡ့အဆၢဒိၣ် 7, အဆၢဖိ 1 ပတုၤလၢ 24 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံတ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. ပတၢ်အိၣ်မူပထူပထံး ပတၢ်စံၣ်စိၤတဲစိၤ မ့ၢ်တလဲၤဆူအလီၢ်ခံယံၤယံၤဘၣ်ဆၣ်က့န့ၣ်ဒီး, ခီဖျိလံာ်စီဆှံအတၢ်ကွဲးဖျါအဃိသတးဒီး ပထံၣ်က့ၤဟီၣ်ခိၣ်အတၢ်ကဲထီၣ်သီအခီၣ်ထံး, ဒီးပှၤကလုာ်တဖၣ်လၢကစၢ်ယွၤတ့လီၤဒီးအတၢ်အိၣ်မူအိၣ်ဂဲၤဒီးအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိသတးဒီးတၢ်ဘျုးလီၤ. မုၢ်မဆါတနံၤစ့ၢ်ကီး ပအိၣ်ဒီးပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တမံၤတံာ်တာ် တၢ်အၢတၢ်သီသ့ၣ်တဖၣ်, ဒီးပှၤစီဆှံသ့ၣ်တဖၣ် ပှၤလၢအပိာ်ကစၢ်ခရံာ်အခံသ့ၣ်တဖၣ်ဒၣ်လဲာ်, ကစၢ်ယွၤအခံသ့ၣ်တဖၣ်ဒၣ် ပူၤဖျဲးဒီးတၢ်အၢတၢ်သီတသ့ဘၣ်, ဘၣ်ကွၢ်ဆၢၣ်မဲာ်သကိးဝဲအသိးန့ၣ်ဒီး ကစၢ်ဧၢ, ဆိၣ်ဂ့ၤက့ၤပှၤလၢပတၢ်မၤလိလံာ်စီဆှံ, ကဟ့ၣ်က့ၤပှၤတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့အဆၢဒိၣ် 7 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ထံလုၢ်ဘၢဝဲဟီၣ်ခိၣ်ချၢ, နိအၤဟံၣ်ဖိတလီၤဘျၢ, ခီပညီန့ၣ်န့ၣ် တၢ်စူၤလီၤကလံၤဒိၣ်, ဒီးထံဟဲထီၣ်, ဒီးထံဒိၣ်နိယွၤ, ဒီးတမ့ၢ်ထဲလၢပှၤအၢပှၤသီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဘၣ်. မ့မ့ၢ်တခီန့ၣ်ဒီး ယွၤပှၤဃုထၢဖိသ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်တၢ်အံၤ ဘၣ်ဆၣ်က့န့ၣ်ဒီး စီၤနိအၤဒီးအပှၤဟံၣ်ဖိသ့ၣ်တဖၣ် မ့ၢ်လၢဝဲသ့ၣ်တဖၣ်ဘှီထီၣ်ဝဲကဘီဒ်ကစၢ်ယွၤအတိာ်ပာ်, ကစၢ်ယွၤမၤလိာ်အီၤအသိးန့ၣ် တလီၤဘျၢဝဲဘၣ်လီၤ. တၢ်ပူၤဖျဲးဂီၤစူၢ်နာ်မး, ဒ်ယွၤကလုၢ်တဲဘၣ်နၤ. ပတၢ်အိၣ်မူအတၢ်ပူၤဖျဲးန့ၣ်အိၣ်ဝဲလီၤ. တၢ်ကီတၢ်ခဲ, တၢ်တံာ်မတံာ်တာ်အိၣ်ဘၣ်ဆၣ်က့န့ၣ်ဒီး, လၢတၢ်ပူၤဖျဲးအဂီၢ်န့ၣ် ပဘၣ်စူၢ် ပဘၣ်နာ်ကစၢ်ယွၤ, ဒီးဒ်ကစၢ်ယွၤတဲဘၣ်ပှၤအသိးန့ၣ်ဒီး ပဘၣ်မၤပှဲၤလီၤ. ထံလုၢ်ဘၢဝဲဟီၣ်ခိၣ်ချၢ, နိအၤဟံၣ်ဖိတလီၤဘျၢ, တၢ်ပူၤဖျဲးဂီၤစူၢ်နာ်မး, ဒ်ယွၤကလုၢ်တဲဘၣ်နၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 23 လီၤ. အဆၢဖိ 23 န့ၣ် စံးဝဲဒၣ်လၢ, ဒီးကယဲၢ်တၢ်သးလၢဟီၣ်ခိၣ်ချၢ လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲဒီးထိၣ်လံာ် ဒီးထိၣ်ဖိလံၣ်ဖိလၢတၢ်ဖးဖီန့ၣ် ဟးဂီၤကွံာ်ခဲလၢာ်လီၤ. ဒီးဟးဂီၤကွံာ်ဝဲလၢဟီၣ်ခိၣ်ချၢ ဒီးအိၣ်လီၤတဲာ်ထဲစီၤနိအၤဒီးအပှၤ, ဒီးပှၤလၢအအိၣ်ဒီးအီၤလၢကဘီပူၤလီၤ. ထံဆူၣ်ထီၣ်လၢဟီၣ်ခိၣ်ချၢအနံၤ 150 လီၤ. ထံဆူၣ်ထီၣ်လၢဟီၣ်ခိၣ်ချၢအနံၤ 150 လီၤ. ပဝဲသ့ၣ်တဖၣ် ပလဲၤခီဖျိဘၣ်ပှဲၤ နာ်ဂ့ၣ်, ဒီးအဝဲန့ၣ်မ့ၢ်ဝဲဒၣ်ထံလုၢ်ဘၢတၢ်လၢအနၣ်ရံၣ်ဘၣ်လီၤ. လၢအနၣ်လီၤ. ကလံၤဟဲ, တၢ်ဟဲဆူၣ်, ဒီးဟံၣ်ခိၣ်တၢ်ခိၣ်သ့ၣ်တဖၣ်အိးထီၣ်အသး, အဝဲန့ၣ် ပကွၢ်ဆၢၣ်မဲာ်ဘၣ်တၢ်ထဲအနၣ်ရံၣ်အဂီၢ်လီၤ. ဒီးခဲအံၤန့ၣ်န့ၣ် စီၤနိအၤ ဒီးအပှၤဟံၣ်ဖိသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ် အနံၤ 150 လီၤ. တၢ်လၢဟီၣ်ခိၣ်အမဲာ်ဖံးခိၣ်န့ၣ် လၢကစၢ်ယွၤတ့လီၤတၢ်န့ၣ် အိၣ်ဒၣ်ထံလီၤ. ယွၤအသးဃုဝဲ လၢပီၣ်လဲၣ်အထံဖံးခိၣ် အခီပညီန့ၣ်န့ၣ် ဒီးကစၢ်ယွၤန့ၣ်န့ၣ် နီၤဖးက့ၤထံဒီးဟီၣ်ခိၣ်အဆၢ, ဒီးထံန့ၣ်န့ၣ် အိၣ်ယံၤတပူၤ, ဒီးဟီၣ်ခိၣ်န့ၣ်အိၣ်ယံၤတပူၤ, ဒီးထံန့ၣ်အိၣ်လၢမူခိၣ်ဖီခိၣ်အိၣ်, ထံန့ၣ်အိၣ်လၢဟီၣ်ခိၣ်လိၤအိၣ်, ဒီးခဲအံၤန့ၣ် ကစၢ်ယွၤန့ၣ် ကအီၣ်ထီၣ် မူခိၣ်အတၢ်ထူၣ်ဖျိ, ဒီးထံလၢတၢ်ဖီခိၣ်သ့ၣ်တဖၣ် ခဲက့ၤယွၤလီၤဝဲ, ဒီးတၢ်ကစူၤဝဲအနံၤ 40, အနၣ် 40 န့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် ဟီၣ်ခိၣ်တဖျၢၣ်လၢကစၢ်ယွၤတ့လီၤဝဲန့ၣ်န့ၣ် ဃံလၤယံလီၤ, လၢပှဲၤလီၤ. ကယဲၢ်တၢ်ခဲလၢာ်လၢကစၢ်ယွၤတ့လီၤ တသီဘၣ်တသီ တသီဘၣ်တသီဒီး ကစၢ်ယွၤကွၢ်က့ၤဒီး မ့ၢ်တၢ်လၢအဂ့ၤဝဲခဲလၢာ်, ဒီးကစၢ်ယွၤဆိၣ်ဂ့ၤအီၤ ဒ်သိးကအါထီၣ် ကသၣ်ထီၣ် ကမၤပှဲၤဟီၣ်ခိၣ်လီၤ. ယွၤအတၢ်ဃံတၢ်လၤ ယွၤအတၢ်လီၤအဲၣ်လီၤကွံ ယွၤအတၢ်တီတၢ်လိၤ ယွၤအတၢ်စီဆှံသ့ၣ်တဖၣ် ပၢတၢ်လီၤ. ဘၣ်ဆၣ်က့န့ၣ်ဒီး တုၤတၢ်တတီတလိၤ တၢ်အၢတၢ်သီသ့ၣ်တဖၣ်အိၣ်ထီၣ်န့ၣ်ဒီး ကစၢ်ယွၤတကွၢ်မဲာ်လၢ တ တၢ်လၢကစၢ်ယွၤမၤအီၤလၢၤဘၣ်. မ့မ့ၢ်တခီန့ၣ်ဒီး ကစၢ်ယွၤကမၤဟးဂီၤကွံာ် တၢ်လၢအဝဲမၤတ့ၢ်ဝဲခဲလၢာ်ခဲဆ့လီၤ. အိၣ်လၢခိဒီးပသူၣ်, ပသူၣ်တၢ်မုာ်တၢ်ဘိယဲအီၤ, တၢ်မုာ်တၢ်ဘိ တၢ်ချံတၢ်မဲယဲန့ၣ်န့ၣ် အဝဲတၢ်လၢအဂ့ၤန့ၣ်ဒီး ပဆိကမိၣ်ဒီးပသူၣ်ထီၣ်လီၤ. ပသူၣ်ထီၣ်ဘၣ်ဆၣ်က့န့ၣ်ဒီး တုၤမ့ၢ်ပကွၢ်က့ၤအီၤ တထီၣ်ဘးန့ၣ်ဒီး တၢ်ဆူၣ်တၢ်မဲယဲန့ၣ် ဟဲအါထီၣ် ဟဲအါထီၣ် ဟဲအါထီၣ်ဒီး တၢ်မုာ်တၢ်ဘိလၢနီၢ်ကအီၣ်ဘၣ်အီဘၣ်သ့ၣ်တဖၣ်န့ၣ် အိၣ်က့ၤလၢတပီၢ်တပှၢ်ယဲအကဆူး ဒီးနမ့ၢ်အဲၣ်ဒိးမၤဂ့ၤထီၣ်က့ၤ အခီပညီနဆီၣ်နကရၢၢ် ဒီးနဒူနသဝီဒီးအဝဲနကဘၣ်ကူၣ်ကၢ်လီၤကွံာ်တၢ်ခဲလၢာ်ခဲဆ့လီၤ. အဂ့ၤအမုာ်ဖိအိၣ်တကူၣ်တလး လၢတၢ်အၢတၢ်သီတၢ်ခဲတၢ်ခါညါပူၤဆၢ နဘၣ်မၤကွံာ်ခဲလၢာ်ခဲဆ့ နဘၣ်ဘှီက့ၤတၢ်အသီအံၤန့ၣ်လီၤ. ကစၢ်ယွၤစ့ၢ်ကီးန့ၣ် ကမၤက့ၤတၢ်အသီ, ဒီးကစၢ်ယွၤအတၢ်ဘၣ်အသးန့ၣ် အိၣ်ဝဲဒၣ်လၢ စီၤနိအၤ ဒီးအဟံၣ်ဖိဃီဖိသ့ၣ်တဖၣ်အလိၤဒီး ကစၢ်ယွၤဃုထၢထီၣ်အီၤအံၤန့ၣ်လီၤ. လံာ်စီဆှံတတီၤအံၤန့ၣ် ပမ့ၢ်မၤလိအီၤဒီးတၢ်ဂ့ၢ်အိၣ်ဝဲဒၣ်ယဲၢ်မံၤလီၤ. တၢ်ဂ့ၢ်တၢတမံၤန့ၣ်န့ၣ် မ့ၢ်ဝဲဒၣ် မ်ယွၤထံၣ်နၤပှၤအတီ ပှၤတစိၤကျါမူလီၤဆီ, မ်ကစၢ်ယွၤကထံၣ်ပှၤ ဒ်မ့ၢ်ပှၤအတီလၢအဲၣ်ကစၢ်ယွၤ အိၣ်မူလၢတၢ်ဘၣ်ကစၢ်ယွၤအသးလီၤ. ယွၤတၢ်ဘၣ်ဘျုးပှဲၤနလိၤ, လဲၤတၢ်ဒီးယွၤမူလီၤစိၤ. နမ့ၢ်အိၣ်မူလၢကစၢ်ယွၤအတၢ်ဘၣ်အသးအဃိသတးန့ၣ်ဒီး ကစၢ်ယွၤအတၢ်ဘျုးတၢ်ဖှိၣ်ဆၢန့ၣ် ကအိၣ်လၢနလိၤ, ဒီးနကမူဝဲဒၣ်လီၤစိၤလီၤထီလီၤ. လံာ်စီဆှံန့ၣ်တဲဝဲဒၣ်လၢ မ့မ့ၢ်စီၤနိအၤ ဘၣ်ဘျုးလၢယွၤအမဲာ်ညါလီၤ. အခီပညီလံာ်စီဆှံတဲဒၣ်လၢအဝဲမ့ၢ်ကလီဝါကျိာ်န့ၣ် God's favor, God's favor upon him. အခီပညီန့ၣ်န့ၣ် ကစၢ်ယွၤအတၢ်ဘၣ်အသး, အတၢ်ဘၣ်, အတၢ်သးအိၣ်ဘၣ်အီၤန့ၣ် အိၣ်လၢအလိၤလီၤ. ပတၢ်အိၣ်မူန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တထီၣ်ဘး တလၢတပှဲၤ တၢ်ဂံၢ်စၢ်ဘါစၢ်အိၣ်ဘၣ်. ဘၣ်ဆၣ်က့န့ၣ် ကစၢ်ယွၤမ့ၢ်ဘၣ်အသးလၢပလိၤအဃိသတးန့ၣ်ဒီး အဝဲန့ၣ်န့ၣ် ပဒိးန့ၢ်ဘၣ်ဝဲ ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလီၤ. တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအထံၣ်တၢ် ပှၤတၢ်လၢတၢ်ခူသူၣ်အညါပူၤ, ဒီးအတၢ်ဘၣ်အသးမ့ၢ်တၢ်ဒ်လဲၣ်န့ၣ်န့ၣ် အဝဲအံၤန့ၣ်န့ၣ် မၤအသးလၢအသးညါပူၤလီၤ. ကစၢ်သးဘိယ့ၣ်ၡူးခရံာ်တဲဒၣ်လၢ တုၤသုဘါထုကဖၣ်တၢ်ဒီး, အခီပညီန့ၣ်န့ၣ် တဘၣ်မၤဒ်သိးဒီး ပှၤအံၤတဃၣ်ဖိသ့ၣ်တဖၣ် လၢအဆၢထၢၣ်လၢကျဲဖးဒ့ဒီး ဘါထုကဖၣ်တၢ်လၢအကလုၢ်ဖးဒိၣ်တဂ့ၤ. မ့မ့ၢ်တုၤနဘါထုကဖၣ်တၢ်န့ၣ်ဒီး အဝဲက့ၤနုာ်လီၤဆူနဒၢးညါပူၤ ကးတံာ်ဃာ်နထွဲ ကစၢ်ယွၤန့ၣ် မ့ၢ်ကစၢ်ယွၤလၢအထံၣ်တၢ်လီၤ. အခီပညီန့ၣ် တုၤသုဟ့ၣ်တၢ်အဃိသတးန့ၣ်ဒီး အခီပညီ တဘၣ်မၤသီၣ်မၤသဲတၢ်တဂ့ၤ. မ့မ့ၢ်တခီ တၢ်လၢနစုထွဲမၤန့ၣ် မ်နစုသ့ၣ်ညါ သုတသ့ၣ်ညါတဂ့ၤ. အခီပညီ ကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအထံၣ်တၢ်လီၤ. ထံၣ်တၢ်လၢတၢ်လီၢ်ကိးပူၤဒဲးလီၤ. ဒီးလံာ်စီဆှံတဲဒၣ်လၢစီၤနိအၤမ့ၢ်ပှၤအတီလီၤ. စီၤနိအၤပှၤအတီ, တၢ်လၢစီၤအၤဘြၤဟၣ်န့ၣ် အဝဲဘၣ်တၢ်ပာ်တီပာ်လိၤအီၤလၢအတၢ်နာ်အဃိလီၤ. ကစၢ်ယွၤန့ၣ် တမ့ၢ်ထံၣ်တၢ်လၢတၢ်ချၢလၢပမၤတၢ်ဘၣ်. ပမၤတၢ်ယဲန့ၣ် တလၢတပှဲၤတထီၣ်ဘး. မ့မ့ၢ်တခီန့ၣ် ပသးညါပူၤတၢ်အိၣ်သးဒ်လဲၣ်န့ၣ်န့ၣ် အဝဲန့ၣ်ကစၢ်ယွၤထံၣ်တၢ်ဝဲန့ၣ်လီၤ. အဃိသတးန့ၣ်န့ၣ်ဒီး တၢ်လၢအရ့ဒိၣ်အီၤန့ၣ်န့ၣ် မ့ၢ်ဝဲဒၣ်မ်ယွၤထံၣ်နၤပှၤအတီ ပှၤတစိၤကျါမူလီၤဆီ, ယွၤတၢ်ဘၣ်ဘျုးပှဲၤနလိၤ, လဲၤတၢ်ဒီးယွၤမူလီၤစိၤလီၤ. ကစၢ်ယွၤန့ၣ် ထံၣ်တၢ်လၢတၢ်ခူသူၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ဟဲနုာ်နဲဒီးနပှၤဟံၣ်ဖိ, တဘၣ်အိၣ်တ့ၢ်နဲလၢခိ. ကစၢ်ယွၤန့ၣ်န့ၣ် မၢစီၤနိအၤဘီထီၣ်ကဘီ, စီၤနိအၤဘီထီၣ်ကဘီဝံၤဒီးလံာ်စီဆှံန့ၣ် အဆၢဒိၣ် 7 အဆၢဖိ 1 လီၤ. ကစၢ်ယွၤစံးဘၣ်စီၤနိအၤ ဟဲနုာ်နဲ ဒီးနပှၤဟံၣ်ဖိခဲလၢာ်ဆူကဘီပူၤတက့ၢ်. အဂ့ၢ်ဒ်အံၤ, နဲဒၣ်အံၤ, ယထံၣ်န့ၢ်နၤလၢပှၤအတီအလိၤလၢယမဲာ်ညါလၢပှၤတစိၤအံၤအကျါလီၤ. တၢ်ကတိၤအခီၣ်ထံးတဖျၢၣ်န့ၣ် အဝဲဒၣ်ယွၤထံၣ်ပှၤ, ခံမံၤတမံၤအံၤန့ၣ်န့ၣ် ယွၤမၢပဟဲနုာ်ဆူကဘီအပူၤလီၤ. တၢ်လၢကစၢ်ယွၤန့ၣ်န့ၣ် ကွဲပှၤတနဲနဲၣ်လီၤ. ခီဖျိဒ်သိးဒီးပကလဲၤဆူအအိၣ် ပကဒိးန့ၢ်ဘၣ်တၢ်အိၣ်ဘှံး ကစၢ်သးဘိယ့ၣ်ၡူးခရံာ်စံးဝဲဒၣ် ဖဲလံာ်မးသဲအဆၢ 11 အဆၢဖိ 28 န့ၣ် ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်တဖၣ် ဟဲဆူယအိၣ်တက့ၢ်. အဝဲပကဘၣ်လဲၤဆူပကစၢ်သးဘိလၢလံာ်စီဆှံတတီၤစ့ၢ်ကီးန့ၣ် မၤပာ်ဖျါထီၣ်ဝဲတၢ်ကတိၤလဲၤနုာ် ကစၢ်ယွၤန့ၣ်ကိးဝဲဒၣ်ဟဲနုာ်ဒီး အဃိသတးန့ၣ်ဒီး အဃိသတးန့ၣ်ဒီး လံာ်စီဆှံညါပူၤစ့ၢ်ကီးန့ၣ် ပာ်ဖျါထီၣ်ဒၣ်ဖဲအဆၢဖိ 7 အဆၢဖိ 7 န့ၣ် စံးဝဲဒၣ်, စီၤနိအၤဒီးအဖိခွါသ့ၣ် ဒီးအမါ ဒီးအဖိခွါအမါသ့ၣ်တဖၣ်န့ၣ် အိၣ်ဒီးအီၤဒီးလဲၤနုာ်ဆူကဘီပူၤ လၢထံလုၢ်ဘၢတၢ်အမဲာ်ညါလီၤ. အဝဲလၢအဆၢဖိ 9 န့ၣ် ခံဒုန့ၣ် လဲၤနုာ်ဆူကဘီပူၤ စီၤနိအၤအအိၣ်လီၤ. အဝဲန့ၣ်တၢ်အိၣ်မူန့ၣ် နဘၣ်လဲၤဆူကစၢ်ယွၤ အဆၢဖိ 13 န့ၣ် စံးဝဲဒၣ် စီၤနိအၤဒီးအမါဒီးအဖိခွါသၢဂၤအိၣ်ဒီးအီၤန့ၣ် လဲၤနုာ်လၢကဘီပူၤလီၤ. အဆၢဖိ 15 န့ၣ် လဲၤနုာ်လၢကဘီပူၤဆူစီၤနိအၤအအိၣ် ခံဒုခံဒုလီၤ. အဃိသတးန့ၣ် တၢ်အိၣ်မူအတၢ်ပူၤဖျဲးန့ၣ်န့ၣ် အိၣ်ဒၣ်လၢကစၢ်ယွၤအတၢ်ကတဲာ်ကတီၤပူၤအဃိသတးန့ၣ်ဒီး ပဘၣ်လဲၤနုာ်ဆူကစၢ်ယွၤအအိၣ်လီၤ. ဒီးလံာ်ထါစံးထီၣ်ပတြၢၤအယုၢ် 100 အဝဲန့ၣ်စံးဝဲဒၣ်လၢ ဟဲနုာ်လၢအပဲတြီ ဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. ဟဲနုာ်လၢအပဲတြီ ဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. မ့မ့ၢ်ဒ်လံာ်စီဆှံ ထါစံးထီၣ်ပတြၢၤအယုၢ် 100 အဆၢဖိ 3 ပာ်ဖျါဝဲအသိးန့ၣ်ဒီး စီၤနိအၤ ဒီးအပှၤဟံၣ်ဖိယဲန့ၣ် ကလဲၤနုာ်တဘျီကသးဝံၣ်ခွါယၢၢ်လီၤ. ဒ်ပစံးအသိးန့ၣ် ပၢ်ကစၢ်အဘျုးအ လံာ်စံးထီၣ်ပတြၢၤအယုၢ် 103 န့ၣ် အဆၢဖိ အယုၢ် 103 အဆၢဖိ 3 ဟဲနုာ်လၢအပဲတြီ ဒီးအဝဲကစၢ်ယွၤမၤတ့ၢ်ဃာ်ကဘီဝဲန့ၣ်န့ၣ်လၢအပဲတြီ, ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. ပတအိၣ်တ့ၢ်လၢတၢ်အချၢဘၣ်. ပတပာ်ပခီၣ်တခီလၢတၢ်အူညါပူၤတခီန့ၣ် ပကပာ်လၢတၢ်ချၢ ပတမၤဒံးဘၣ် မ့ၢ်တခီန့ၣ် ပကလဲၤနုာ်လီၤအီၤ. မ့မ့ၢ်ဆါတနံၤညါ တၢ်အိၣ်ဖှိၣ်အတၢ်အိၣ်အသးအပူၤဝဲန့ၣ်န့ၣ် ပှၤတနီၤနီၤန့ၣ် ပာ်အခီၣ်တခီလၢတၢ်အိၣ်ဖှိၣ်ညါပူၤ အခီၣ်တခီန့ၣ် ပာ်လၢတၢ်ချၢ, တၢ်မ့ၢ်မုာ်လၢတၢ်အိၣ်ဖှိၣ်ညါပူၤဒီးနုာ်လီၤဆူတၢ်အိၣ်ဖှိၣ်ညါပူၤ, တၢ်မ့ၢ်မုာ်ဘၣ်အီၤလၢတၢ်ချၢ, တၢ်အိၣ်ဖှိၣ်ညါပူၤန့ၣ် အိၣ်ဒီးတၢ်တဘၣ်လၢထီၣ်လီၤဆူတၢ်ချၢဒီး တဲအၢက့ၤတၢ်အိၣ်ဖှိၣ် မ့ၢ်မုာ်ဘၣ်လၢတၢ်အိၣ်ဖှိၣ်ညါပူၤဒီးနုာ်လီၤဆူတၢ်အိၣ်ဖှိၣ်, ဒီးအဝဲတဲအၢက့ၤဝဲဒၣ်တၢ်အိၣ်လၢတၢ်ချၢ, ဘျီတခီၣ်န့ၣ် ပပာ်ပခီၣ်ဆူန့ၣ်တခီဆူတခီ ဘၣ်ဆၣ်က့န့ၣ်ဒီး လံာ်စီဆှံန့ၣ်သိၣ်လိပဝဲဒၣ်သ့ၣ်တဖၣ်လၢ တၢ်လၢကစၢ်ယွၤကတဲာ်ကတီၤန့ၢ်တၢ်လၢပဂီၢ်န့ၣ်န့ၣ် ပကဘၣ်ဒိးန့ၢ် ပကဘၣ်ဟံးန့ၢ် ပကဘၣ်တူၢ်လိာ်အီၤ လၢပသူၣ်ဒၢဖျၢၣ်ပသးဒီဖျၢၣ် ပသုတအိၣ်ဒီးတၢ်သးဒ့ဒီတဂ့ၤ. မုၢ်မဆါတနံၤညါ တၢ်အိၣ်ဖှိၣ်လၢပဘၣ်ထွဲဘၣ်ဃးဒီးအီၤအဖီခိၣ်န့ၣ် သးဒ့ဒီတဂ့ၤ. ယတၢ်အိၣ်ဖှိၣ်ဝဲန့ၣ်အိၣ်ဒၣ် အခီပညီတဘၣ်လိာ်ဖိးဒ့လိာ်သးတဃူတဖိး တဘၣ်တဲဒ်န့ၣ် ယတၢ်အိၣ်ဖှိၣ်ဝဲဖီၣ်ယၤ ယတၢ်အိၣ်ဖှိၣ်ဝဲန့ၣ် တအိၣ်မူလၢကစၢ်ယွၤအကလုၢ်ကထါအီၤ တဘၣ်မၤဒ်န့ၣ်, တၢ်အိၣ်ဖှိၣ်န့ၣ်မ့ၢ်ခရံာ်အတၢ်အိၣ်ဖှိၣ်လီၤ. ပကဘၣ်နုာ်လီၤလၢတၢ်အိၣ်ဖှိၣ်ညါအိၣ်ဒီးတၢ် ကစၢ်ယွၤဧၢ တၢ်ဘျုးဒိၣ်မးလီၤ. နဟ့ၣ်ပှၤတၢ်အိၣ်ဖှိၣ်ဖိ, ပတၢ်အိၣ်ဖှိၣ်ဖိန့ၣ် မ့မ့ၢ်နာ်သက့တၢ်လၢအိၣ်လၢခိ ဒီးဖိဒိၣ်စၢ်လံၤသ့ၣ်တဖၣ် မ့ၢ်ဘၣ်ဂဲၤလိာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့ နအိၣ်ဒီးပှၤ နဆိၣ်ဂ့ၤပှၤအဃိသတး ကစၢ်ယွၤဧၢ တၢ်ဘျုးလီၤ. ပဘၣ်စံးဘျုးက့ၤကစၢ်ယွၤ လၢတၢ်လၢပဒိးန့ၢ်ဘၣ်အီၤ, ဒီးစီၤ အခီပညီန့ၣ်န့ၣ် စီၤနိအၤ ဒီးဟံၣ်ဖိဃီဖိသ့ၣ်တဖၣ်န့ၣ် လဲၤနုာ်ဆူကဘီပူၤလၢထံလုၢ်ဘၢတၢ်အမဲာ်ညါ, အခီပညီန့ၣ် ကအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤအံၤန့ၣ်လီၤ. တၢ်ဂ့ၢ်သၢမံၤတမံၤလၢပကမၤလိအီၤန့ၣ်န့ၣ် မ့ၢ်ဝဲဒၣ် နွံဒုခံဒု ဆှီတဆှီ, အခီပညီန့ၣ် ကစၢ်ယွၤန့ၣ်မၢစီၤမိၤၡ့ စီၤနိအၤပာ်ဖှိၣ်က့ၤ တၢ်ဖိတၢ်လံၤဆဲန့ၣ်န့ၣ် လၢအကဆှီန့ၣ်ဒီး နွံဒုဒီး လၢအတကဆှီန့ၣ်ခံဒုဒီး အဝဲအံၤန့ၣ်န့ၣ် ဒ်သိး ကလုၢ်ထီၣ်တခီ, နွံဒုခံဒုဆှီတဆှီ, ဒ်သိးကလုၢ်ထီၣ်တခီ, ဒ်သိးကလုၢ်ထီၣ်ကစၢ်ယွၤအဂီၢ်လီၤ. အဝဲအံၤန့ၣ်န့ၣ် အခီပညီန့ၣ်န့ၣ် နမ့ၢ်ပာ်ဒၣ်ထဲ ခံဒုခံဒုန့ၣ်ဒီး အခီပညီန့ၣ်န့ၣ် နဟဲက့ၤလီၤလၢ ထံလုၢ်ဘၢတၢ်ဝံၤဒီး နမ့ၢ်လုၢ်ထီၣ်ပာ်ထီၣ်ကစၢ်ယွၤဒီး ခံဒုန့ၣ်ဒီး တကဆှီန့ၣ် နဘၣ်ခံဒု နမၤသံတဒုဒီး အခီပညီန့ၣ် အစၢၤသွဲၣ်တအိၣ်လၢၤ. အဃိသတးန့ၣ်န့ၣ် ကစၢ်ယွၤမၢအကဆှီန့ၣ် ပာ်ဖှိၣ်အီၤ နွံဒု လၢတကဆှီန့ၣ် အမိၢ်အဖါခံဒု. အဃိသတးန့ၣ် ကစၢ်ယွၤန့ၣ်အိၣ်ဒီးအတၢ်တိာ် လီၤတံၢ်လီၤဆဲးလၢပဂီၢ် လၢပတၢ်အိၣ်မူဆူညါ လၢပကမူဒီးပကမၤလၤကပီၤအဂီၢ်န့ၣ်လီၤ. ထံလုၢ်ဘၢတၢ် ပကလဲၤနုာ်လီၤဆူကဘီပူၤ အိၣ်ဒီးတၢ်စံးထီၣ်ပတြၢၤ, ဒီးထံလုၢ်ဘၢတၢ်မ့ၢ်ဝံၤဒီး အဝဲန့ၣ်န့ၣ် ပကထွဲလီၤလၢကဘီညါပူၤ, ဒီးအိၣ်ဒီးတၢ်စံးဘျုးလုၢ်ထီၣ်ပာ်ထီၣ်က့ၤတၢ်လၢကစၢ်ယွၤအဂီၢ်အံၤန့ၣ်လီၤ. ပတၢ်အိၣ်မူန့ၣ်န့ၣ် တကတၢၢ်ဝဲဒၣ်ဖဲ ထံလုၢ်ဘၢတၢ်ကလံၤဟဲ ဒီးတၢ်ဟဲဆူဘၣ်လီၤ. ပမ့မ့ၢ်ပှၤလၢအသူၣ်ထီၣ်အဟံၣ်, အဝဲန့ၣ် မၤသးဒ်သိးဒီးလံာ်စီဆှံတတီၤအံၤန့ၣ် ဘၣ်လီၤအသးဒီးပကစၢ်သးဘိယ့ၣ်ၡူးခရံာ်အတၢ်ကတိၤဒိတၢ်ဖဲလံာ်မးသဲအဆၢဒိၣ် 7 အဆၢဖိ 24 န့ၣ် ပှၤလၢအနၢ်ဟူယကလုၢ်ကထါဒီးတိၢ်န့ၢ်ဝဲန့ၣ်န့ၣ် ယကဒိလီၤလၢပှၤသူၣ်ဟံၣ်လၢလၢၢ်ခိၣ်လီၤ. ဒီးတုၤတၢ်ဟဲဆူ ထံလုၢ်ဘၢတၢ်ဒီးကလံၤအူတၢ်, ဒီးဘၣ်လၢဟံၣ်တဖျၢၣ်တလီၤပှီၢ်ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်သးလၢလၢၢ်ခိၣ်လီၤ. ပှၤလၢအနၢ်ဟူယကလုၢ်ဒီးတတိၢ်န့ၢ်ဝဲန့ၣ် ကမၤအသးဒ်ပှၤသူၣ်ဟံၣ်လၢမဲာ်ခိၣ်လီၤ. တၢ်ဟဲဆူ ထံလုၢ်ဘၢဒီးကလံၤအူတၢ်ဒီးဘၣ်လၢဟံၣ်တဖျၢၣ်ဒီးလီၤပှီၢ်လီၤ. အလီၤပှီၢ်န့ၣ်ဒိၣ်မးလီၤ. ပတလီၤပှီၢ်ဘၣ်. မ့ၢ်လၢပကအိၣ်ဂၢၢ်ဆိးကျၢၤအဃိသတးန့ၣ်ဒီး ထံလုၢ်ဘၢတၢ်မ့ၢ်ဝံၤ, ကလံၤအူတၢ်မ့ၢ်ဝံၤ, ဒီးတၢ်ဟဲဆူတၢ်မ့ၢ်ဝံၤန့ၣ် ပကအိၣ်ဒံးဒီးတၢ်စံးထီၣ်ပတြၢၤ, တၢ်လုၢ်ထီၣ်ပာ်ထီၣ်တၢ်လၢကစၢ်ယွၤအဂီၢ်အံၤန့ၣ်လီၤ. အဃိသတးဒီး မုၢ်နံၤခံကတၢၢ်အဂီၢ်စ့ၢ်ကီးန့ၣ်ဒီး ပအိၣ်ကတဲာ်ကတီၤပသး, တၢ်လီၤထူလီၤယိာ်အဂီၢ်စ့ၢ်ကီး ပဘၣ်အိၣ်ကတဲာ်ကတီၤပသး, ဒ်အသိးန့ၣ်ဒီး တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် အဒိၣ်အါသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဘၣ်အိၣ်ကတဲာ်ကတီၤပသး, ဒီးကစၢ်ယွၤန့ၣ် ကစိာ်ခီပှၤလၢတၢ်သ့ၣ်တဖၣ်အံၤအပူၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တၢ်ဟဲဆူလီၤထံလုၢ်ဘၢ, ကဘီထီၣ်ထီတလီၤဘျၢ, တၢ်ကဟဲဆူထံကလုာ်ဘၢတၢ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢကစၢ်ယွၤအတၢ်ကတဲာ်ကတီၤန့ၣ် အိၣ်ထီၣ်ထီဝဲလၢတၢ်ကီတၢ်ခဲခဲလၢာ်သ့ၣ်တဖၣ်အပူၤလီၤ. အဆၢဖိ 10 န့ၣ် စံးဝဲဒၣ် ထံလုၢ်ဘၢတၢ် အိၣ်ထီၣ်ထီဝဲလၢဟီၣ်ခိၣ်ချၢလီၤ. အခီပညီန့ၣ် ပီၣ်လဲၣ်သ့ၣ်တဖၣ်ဒၣ်လဲာ်, ကစၢၢ်ကလိသ့ၣ်တဖၣ်ဒၣ်လဲာ်, အဝဲအံၤန့ၣ် လီၤဘျၢဝဲခဲလၢာ်ခဲဆ့လီၤ. အဆၢဖိ 10 န့ၣ် စံးဝဲဒၣ် ဒီးတၢ်မၤအသးလၢနွံသီအပူၤကွံာ်ဒီး ထံလုၢ်ဘၢတၢ်အိၣ်ဝဲလၢဟီၣ်ခိၣ်ချၢလီၤ. အခီပညီန့ၣ်န့ၣ် ကယဲၢ်မ့ၢ်တၢ်အသါခဲလၢာ်ခဲဆ့ ထံဆူၣ်ထီၣ် ဆူၣ်ဆူၣ်ကလဲာ်လၢဟီၣ်ခိၣ်ချၢ အဆၢဖိ 19 န့ၣ် ဒီးကယဲၢ်ကစၢၢ်ထီ လၢမူခိၣ်ဒီဘ့ၣ်ညါအဖီလာ်န့ၣ် လီၤဘျၢဝဲလီၤ. ထံဒိၣ်ထီၣ် ကစီၤထီၣ် 15 ပျၢ်, ဒီးကစၢၢ်ကလိလီၤဘျၢဝဲလီၤ. အဝဲန့ၣ်န့ၣ် ကစၢၢ်ကလိလီၤဘျၢဝဲလီၤ. လၢညါခီလၢ 1980 န့ၣ်န့ၣ် အဝဲထံလုၢ်ဘၢတၢ်လၢဟီၣ်ခိၣ်ဒီတမံၤ ပှၤတနီၤနီၤန့ၣ် နာ်ဝဲဒၣ်လၢဒၣ် ထံလုၢ်ဘၢဒၣ်တၢ်ဖဲ အခီပညီန့ၣ်န့ၣ် ဖဲဒၣ် Mesopotamia အခီပညီန့ၣ်န့ၣ် ဖဲ Euphrates Tigris အဝဲအတၢ်လီၤဘံအလီၢ် မၤသးဒ်သိးတၢ်လီၢ်ဝဲန့ၣ် လီၤစၢၤအဃိသတးန့ၣ်ဒီး အခီပညီထံလုၢ်ဘၢဒၣ်တၢ် တမ့ၢ်ထံလုၢ်ဘၢတၢ်လၢဟီၣ်ခိၣ်ဒီတဘ့ၣ်ညါဘၣ်. အဝဲန့ၣ် J. Vernon McGee န့ၣ် တဘၣ်တူၢ်လိာ်ဒ်န့ၣ်တဂ့ၤ. နမ့ၢ်တူၢ်လိာ်ဒ်န့ၣ်အဃိသတးန့ၣ် နကျဲကအီထီၣ်အသး လၢနကတူၢ်လိာ်စ့ၢ်ကီး နကသမၢစ့ၢ်ကီး လံာ်စီဆှံအတၢ်ကွဲးတနီၤနီၤ ခီဖျိလၢနတၢ်ဆိကမိၣ်ဆိကမးအဃိလီၤ. အဃိသတးန့ၣ်ဒီး နဘၣ်တူၢ်လိာ်ဒၣ် ဒ်လံာ်စီဆှံတဲအသိး နကယဲၢ်ကစၢၢ်ကလိခဲလၢာ်န့ၣ် လီၤဘျၢဝဲလီၤ. ဒီးလၢညါခီ 1980 ခါန့ၣ်န့ၣ် ပလဲၤ campaign ဆူဘှဲကယီ, တၢ်လၢဘှဲကယီန့ၣ်န့ၣ် သရၣ်ဒိၣ်န့ၢ်ဘျုး, သရၣ်ဒိၣ်န့ၢ်ဘျုးဖဲန့ၣ် ခဲအံၤဆၢဒီး အဝဲအိၣ်မူဒံး, ဒီးအဝဲကွဲမုာ်ယၤ, ဒီးပကလဲၤဆူဘှဲကယီ, ဘှဲကယီန့ၣ် နဘၣ်အိၣ်လၢ သံတောင်ကြီး, သံတောင်ကြီး ဝံၤဒီး နဘၣ်ဟးဒံး ဆူမုၢ်ထီၣ်တခီဧါ, ကလံၤစိးတခီ နဘၣ်ဟးသ့တနံၤကျၢၤလီၤ. ဟးကစၢၢ်ကလိထီထီထီခီခီခီဒီး တုၤလၢကစၢၢ်တတီၤန့ၣ် ကစၢၢ်တတီၤန့ၣ် ကစၢၢ်ထီလီၤ. ဘၣ်ဆၣ်က့န့ၣ်န့ၣ် ကစၢၢ်လၢန့ၣ်တခီဂ့ၤ လၢတခီဂ့ၤန့ၣ် သ့ၣ်တမဲလီၤ. မၤသးဒ်သိးဒီးတပံၤဖိယဲန့ၣ်မဲထီၣ်, တပံၤဖိယဲန့ၣ်မဲထီၣ်ဒီး သရၣ်ဒိၣ်န့ၣ်ဘျၢတဲဒၣ် တၢ်ဝဲလၢညါခီန့ၣ် မိၢ်ပၢ်ဖံဖုယဲတဲဒၣ်လၢ ထံလုၢ်ဘၢဟီၣ်ခိၣ်, ဒီးညၣ်အိၣ်လၢတခီဆဲန့ၣ် ခီဃီၤဆူန့ၣ်တခီတဘျီဃီဒီး ဟီၣ်ခိၣ်န့ၣ်တဘျီဃီ တၢ်မုၢ်တၢ်ဘိယဲန့ၣ် ရှဲကွံာ်ဒီးအိၣ်တ့ၢ်တၢ်ထဲတပံၤလီၤ. နကွၢ်အီၤန့ၣ်ဂၤန့ၣ်ဒီး မၤသးဒ်သိးဒီး ညၣ်ယဲကစံၣ်ခီတၢ်ဒီးအိၣ်ဒၣ်ထဲတပံၤယဲ, မဲလီၤဒ်သိးဒီးအခဲဘီကြီယဲန့ၣ်မး, ဘီကြီယဲပှၤသူၣ်ယၤတပံၤဒီးတပံၤယဲဘျ့ကျံးအံၤန့ၣ်စါ, တပံၤတသံဝဲတပံၤလါလီၤ. ပလဲၤထံၣ်တၢ်လီၤဝဲန့ၣ် ယမိၢ်ပၢ်ဖံဖုယဲတဲဒ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး လၢပှၤကလုာ်ကိးကလုာ်ဒဲးဃၣ်ဃၣ် အဝဲသ့ၣ်တဖၣ် အတၢ်အိၣ်မူန့ၣ်အိၣ်ဒီး flood story လီၤ. ထံလုၢ်ဘၢတၢ်, ဒီးနမ့ၢ်လဲၤကွၢ်လၢအမဲရကၤမနုၤမတၤယဲလဲၣ် လၢဟီၣ်ခိၣ်လာ်န့ၣ် အဝဲဆဲန့ၣ် ဒ်သိး တၢ်ဖိတၢ်လံၤ dinosaur ယဲန့ၣ်န့ၣ် မနုၤဆဲလဲၣ် အိၣ်တ့ၢ်လၢဟီၣ်ခိၣ်လာ် အဝဲထံလုၢ်ဘၢဟီၣ်ခိၣ်ခဲလၢာ်ခဲဆ့လီၤ. North America မ့ၢ်ဂ့ၤ South America မ့ၢ်ဂ့ၤ, ဒီးလၢ Europe တခီမ့ၢ်ဂ့ၤန့ၣ် အဝဲဆဲန့ၣ်န့ၣ် ပထံၣ်ဘၣ်တၢ်ဒ်န့ၣ်အသိးအဃိသတးန့ၣ်ဒီး အဝဲထံလုၢ်ဘၢတၢ်ဟီၣ်ခိၣ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တၢ်လၢကဘီဒုဒီးအိၣ်ထီၣ်ထီဝဲဒၣ်လၢထံဖီခိၣ်လီၤ. အနံၤ 40 အနၤ 40 ဘျဲၣ်လီၤ. တၢ်သံဝဲဒၣ်ကိးမံၤဒဲးန့ၣ်လီၤ. ဘၣ်ဆၣ်က့န့ၣ်ဒီး စီၤနိအၤအကဘီန့ၣ် တလီၤဘျၢဝဲဒၣ်ဘၣ်. ကဘီထီၣ်ထီ တလီၤဘျၢဘၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် မၤဒံးကယဲၢ်ယွၤတဲအီၤ နိအၤဟံၣ်ဖိမူတ့ၢ်လီၤ. ခီပညီန့ၣ်န့ၣ် ဖဲအဆၢဖိ အကတၢၢ်ဝဲန့ၣ်လီၤ. ဒီးတၢ်ပဖးဝံၤလံ, တၢ်သးပ့ၤလၢဒီးစီၤနိအၤ ဒီးပှၤအိၣ်ဒီးအီၤလၢကဘီပူၤ, ဒီးထံဆူၣ်ထီၣ်လၢဟီၣ်ခိၣ်ချၢဒိၣ်ဒိၣ်ကလဲာ်လီၤ. အဃိသတးပမ့ၢ်အိၣ်မူ မၤဒ်ကစၢ်ယွၤတဲဘၣ်ပှၤအသိးန့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်လီၤဘှံးသးလီၤတီၤ တၢ်ဟးဂူာ်ဟးဂီၤ ကအိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပအိၣ်မူတ့ၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤခဲလၢာ်တက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, မုၢ်မဆါတနံၤတၢ်အိၣ်သးတၢ်မၤအသး မၤသးဒ်စီၤနိအၤအစိၤ, ထံလုၢ်ဘၢတၢ် တၢ်ဟဲဆူၣ်, ဒီးကလံၤအူတၢ်နးမးလီၤ. ဒီးပှၤကညီကအိၣ်ဘံၣ်အိၣ်ဘၢအဂီၢ်န့ၣ် အိၣ်တ့ၢ်ဒၣ်လၢစီၤနိအၤ ကစၢ်ယွၤမၢအဘီကဘီအပူၤလီၤ. လၢတၢ်န့ၣ်အဃိသတးဒီး မုၢ်မဆါတနံၤပအိၣ်မူဒၣ်လၢပတၢ်နာ်အကဘီအပူၤလီၤ. ပသးသမူအကဘီလဲၤတၢ်, လၢတၢ်န့ၣ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤ ပကအိၣ်ထီၣ်ထီ, ပကအိၣ်ထီၣ်ဖီ လၢကယဲၢ်မ့ၢ်ကစၢၢ်ကလိခဲလၢာ်အဖီခိၣ်, တၢ်ဟဲဆူၣ်ထံလုၢ်ဘၢကလံၤအူတၢ်, တၢ်ခဲလၢာ်လီၤမုၢ်လီၤမၢ်ဘၣ်ဆၣ်က့န့ၣ်ဒီး, ပကအိၣ်မူဘၣ်ဒံးဝဲလၢယွၤအကလုၢ်ကထါ, ယွၤအတၢ်မ့ၢ်တၢ်တီ, ယွၤအတၢ်ဘၣ်အသး, ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးပကအိၣ်မူဆူညါဒီးလုၢ်ထီၣ်ပာ်ထီၣ်တၢ်, ဘူၣ်ထီၣ်ဘါထီၣ်ဘၣ်နၤ, သူၣ်ခုသးခုလၢကစၢ်အပူၤကသ့န့ၣ် မၤစၢၤဆိၣ်ဂ့ၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.